တကး ယဟဲအိၣ်ခိးလံနီၤ, ယဟဲအိၣ်ခိးလံ, ဒီပုၢ်ဝဲၢ်သ့ၣ်နီၤ အဝဲဝၢ်ကလီၤသး, ဟဲလံလံဒီပုၢ်ဝဲၢ်ခဲကိးမး, တသီၣ်တၢ်တပူၤလၢၤဘၣ် မုၢ်လီၤနုာ်လံနီၤ. မုၢ်လီၤနုာ်လံဘူးလံခဲ, အဝဲယူၤလီၤအီၤယဲ, အိၣ်ဒီးတၢ်ဟူးလီၤအီၤသဲစးတခိၣ်, ဘၣ်ဆၣ်သနာ်က့အမူခိၣ်စူၤန့ၣ် အဝဲတ အအီၣ်ဆိကွၢ် ဘၣ်ကတီၤကွံာ်ဝဲအီၣ်တပဲသးန့ၣ်နီၤ. အဝဲဒၣ်တပဲသးဒီးယတၢ်ပျးမးနီၤ, ဟဲလံန့ၣ်ဒီပုၢ်ဝဲၢ်ဒီး, အဝဲနီၤ, တီဒီးမူကတီၤဒီးဝံၤယဲ, နမူဝဲမး ယကအိၣ်ခိးလံတုၤလၢ လံဟဲယၤမးတုၤလၢ ယအိၣ်ခိးက့ၤယုၢ်မး ယကတဲမုၢ်နီၢ်ဘၣ်ဒီပုၢ်ဝဲၢ်တစဲးဖိနီၤ, ဟဲဒုးကွၢ်ဒီပုၢ်ဝဲၢ်လၢ အဝဲဒၣ်ဝၢ်ကလီတစဲးဖိနီၤ. ဒီပုၢ်ဒီဝဲၢ်ဧၢနီၤ, ပှၤလဲၤကွၢ်က့ၤပျံၤဒီးတကၠီဘၣ် phone, ဟဲက့ၤဖီလၢပှၤဒဲကၠီဘၣ် ကၠီက့ၤတၢ်တဒုဃီဖဲအ့ၣ်ဆါလီၤန့ၣ် ဘၣ်လံ, ဒီပုၢ်ဝဲၢ်ဘျးလံ, အညၣ်ပှဲၤကပၤတဖျၢၣ်န့ၣ်ကွၢ်, မ့ၢ်တနာ်ဘၣ် ဟဲဒုးနဲၣ်နကွၢ်နၤခီၣ်အခီၣ် အခီၣ်နီၤ, အဝဲပကိးဝဲဒၣ်ထိးဆီလၢဒိၣ်တကါနီၤ, ဒီးယတ ယက့ၤလူၤန့ၣ် ယ camera ဒီး ဒီပုၢ်ဒီဝဲၢ်ဒိၣ်ဒီးလီၤဝဲဝံၤဒီး ဝံၤဝံၤလီၤဝဲ ပကဖီက့ၤလၢညၣ်, ပှၤသိတပှၢ်နၢမူတပှၢ်လီၤနီၤ, ပကဖီလၢဝံၤဝံၤလီၤ, နီၢ်ကီၢ်အခါန့ၣ် ပှၤအီၣ်လဲၤကွံာ်ဝဲလံနီၢ်ကီၢ်ဖးဒိၣ်ညါနီၤ, ဒိၣ်နီၢ်သၣ်မံညီၤခံစး နီၤ တၢ်တဒု, ဒီးတလဲၤကၠီဘၣ် phone ဘၣ်ဒီး တဒိဘၣ်န့ၣ် ဒီပုၢ်ဒီဝဲၢ်လၢ အဝဲဒၣ် ပတဲယၤလဲၣ်လၢဘၣ်ပျံၤဒီး န့ၣ်ဘၣ်ဟးက့ၤလီၤတုၤဖဲဒီး ဆိကမိၣ်ယမါဒီးအီၣ်ဝဲတဝံၣ်ဘၣ် တၢ်ဒိၣ်ယမါအီၣ်တဝံၣ်ဘၣ်, အတၢ်တစဲးဝဲဘၣ်နီၤ ယန့ၢ်အီၣ်တဘျုးဒုလံ, အယၤဒီး ဝါကျိၣ်ဒီး က့ၤတဲဘၣ်က့ၤဒီး စီကျိၣ်ဒီး စီကျိၣ်ခီ နအဲၣ်ဒိးအီၣ်က့မ့ၢ်ဧါ နတဲ, နအဲၣ်ဒိးထံၣ်လၢပှၤတဃိဒံးဘၣ်န့ၣ်ဧါ, ဒီးပှၤဃိဝံၤဒီး နဟဲထံၣ်မးလံ, ဒီးပှၤဒီးလီၤဝဲဝံၤလံနီၤ နီၢ်ကီၢ်န့ၣ် အမဲဂ့ၤမးပှၤဒူၣ်နီၤ, ဒီးပှၤဒီကါဝဲအမဲလံနီၤ, ဒီးအဝဲခး အခိၣ်သၣ်ဃံဖးဒိၣ်နီၤ, အဃိသတးန့ၣ် ဒ်န့ၣ်ဒီပုၢ်ဒီဝဲၢ်လဲၤဃုအီၣ်လံတနံၤညါအံၤ, ခဲမုၢ်ဆ့ၣ်ကပုာ်တပျၢ်ဒံးဒီပုၢ်ဝဲၢ်နီၤ, ယဟဲက့ၤဖီ တၢ်ဖုညိၣ်ညၣ်, ခဲမုၢ်ဆ့ၣ်န့ၣ် ကကုာ်တပျၢ်ဒံး မၤယါန့ၣ် ယကၠီၣ်မူ ယဒီပုၢ်ဝဲၢ်သီခါအိၣ်ခိးလံမၤပ့ၢ်ဝဲလဲၣ်နီၤ, ကီၢ်အိၣ်ခိးတပူၤလဲၤတပူၤ ဟဲလၢစီကျိၣ် စီကျိၣ်တကၠီတၢ်နီတမံၤ ကၠီချံကွၢ်တဆိ တခးဝဲဆိကမိၣ်ဝဲယကခး, တတဲထံၣ်ကဲလိၤ, OK နီၤ ပကဖီကသူအဝဲဒၣ်ဖိညီနီၤ ထိးဆီပှၢ်ပူၤလၢအဒိၣ်စါနီၤ, အပူၤဝဲဒုးနအီၣ်န့ၣ်ဘျုးဂၤညါ, လၢဂၤယဲၢ်ဂၤဒုးနအီၣ်တလၢာ်ဘၣ်နီၤ ဒီပုၢ်ဝဲၢ်သ့ၣ်နီၤ OK, ခီတလၢဖီနၢမူထီၣ်မးကဒုးန့ၣ် ဒီပုၢ်ဝဲၢ်တထံၣ်ဒီးနီၤ OK OK, ကဲ ပဆီထီၣ်လံ, ဆီထီၣ်လၢလၢဆီခိၣ်လံ ဂိၤမီၣ်တကိးသ့ၣ်နီၤ ဖီလၢ အဝဲဒၣ်ယပုၢ် စီၤဃၢနူၤဘၣ်ဒဲး, သိတအိၣ်ဘၣ်နၤ ဒီပုၢ်ဝဲၢ်သ့ၣ်နီၤ သိအိၣ်ကဲ သံနံၤလီၤနာ်က့ခီဒီး တၢ်နၢမူမ့ၢ်နၢၤန့ၣ် ကဘၣ်ဝံၣ်မး, ကညီလၢညါ ပမိၢ်ဖီကပၤသိမးတပၣ်ဘၣ်နီၤ ပမိၢ်ပၢ်ဖီကပၤ အဃိသတးန့ၣ် ခိးကွၢ်တလၢမံမးနီၤ, မၤဒီးတၢ်နၢမူမ့ၢ်နၢၤ ယဖးကံဒီး ကးဘၢဘၣ်ယခိၣ်စဲးဖိနီၤ, နခိၣ်သၣ်ဃံတဖျၢၣ်ဒုး အခိၣ်သၣ်ဃံဆံနီၤ တၢ်ဒိၣ်အံၤ အနီၢ်ဒိနာ်က့ အနီၢ်ဒိသၣ်မံညီၤ ခိၣ်ဃံဆံနီၤသၣ်မံညီၤန့ၣ်, နတသ့ဘၣ်နီၤ တဖုၣ်ဘၣ်, အနီၢ်ဖးထီအကၢ်ထဲကလါဃီ ဘုသၣ်မးဖးဆူၣ်ဖးကၢ်ယၤဘၣ်ဘၣ်လဲၣ်, OK လံ, ကဲ ဒီပုၢ်ဝဲၢ်ဧၢနီၤ, အဝဲပဖီထီၣ်မ့ၤခါလီၤ မ့ၢ်တၢ်ဖုညိၣ်ကသူဒုမံလံနီၤ, ကွၢ်လဲၣ်ကျိ, ကွၢ်ခိၣ်သၣ်ဃံလဲၣ်, နၢမူ တၢ်နၢမူနၢၤ, ခီလၢအီၣ်မး ကတဲပၠးဒီပုၢ်ဝဲၢ်နီၤ ပှၤဖိသၣ်မ့ၢ်ကီကအီၣ်ဒီးပှၤဘျုးဂၤညါဘၣ်ဒီးထံၣ်ပှၤအနၢ်ပှၤဟဲ, အဝဲတဲအိၣ်ဒီးပှၤလီၢ်လံၤဖိလဲၣ်လဲၣ်မ့ၢ် အဝဲက့ၤဘၣ် အဝဲအနၢ်ပှၤဒံဧါ, နီၢ်ခီခီန့ၣ် ပအိၣ်က့ၤလွံၢ်ဂၤ ပအီၣ်တလၢာ်ဘၣ်တၢ်သူတပၢၤ, ဒီးအဝဲထိးဆီပှၢ်ပူၤ ဖးဒိၣ်တဒုလၢဘၣ်တပျံၤ, မ့ၢ်နီၢ်ကီၢ်န့ၣ် ယ battery phone battery မ့ၢ်အိၣ်န့ၣ် ယလဲၤကၠီ ယလဲၤဒိတၢ်တအိၣ်ဘၣ်အဃိသတးန့ၣ် ယလဲၤကွၢ်ဒီးအဘံဘူဒီး အဘၣ်ဒီးအဝဲသံလီၤညီနီၤ အဘံဘူဘံဃီဒီး အဝဲသ့ၣ်ထူၣ်ဧါဒီးဝၣ် အဝဲဒၣ် ဆှဲဘိမတၤဘံဒီးကီၢ်ဘိကဖူၣ်လူၢ် အဝဲတတဲတကဲဘၣ်ဒီး ဘၣ်တၢ်ကဘၣ်လၢမဟါတနၤလံ နာ်က့တနၢဘၣ်တၢ်ချံနီၤ, အဃိသတးန့ၣ် အဝဲယဖီ ဟဲက့ၤဖီဖံး ယက့ၤကၠီနာ်က့လၢဒီး ယဆိသးလၢယမါန့ၣ် အအီၣ်ဝဲဘၣ်နီၤ အီၣ်ဝဲတဝံၣ်ဘၣ်, တၢ်တဒူၣ်နာ်ဖီမ့ၢ်ဝံၣ်ဝံၤ တၢ်ဒူၣ်လၢအဝံၣ်မ့ၢ် မ့မ့ၢ်လၢတၢ်နခံပူၤဒူၣ်ဒီး ပှၤတသ့ဘၣ်နီၤ တၢ်ပျုၤမဲဒူၣ်န့ၣ်, အဝဲဒိလီၤသၣ်မံညီၤနီၤ ဒီပုၢ်ဝဲၢ်သ့ၣ်, OK, ကီးတုၤလၢပအီၣ်မးတဲပၠးက့ၤ ဂိၤမီၣ်တကိးထံၣ်ဒီး ကဲ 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 ဒီပုၢ်ဝဲၢ်သ့ၣ်ခွဲးလီၤလံနီၤ, မ့ၢ်ဒုးတမံတဝၢ်ဒံးဘၣ်, တၢ်လၢတဲလၢဒဲလၢတီၢ်နီၤ အဝဲဒၣ်ယပုၢ်ဖုၣ်ယၤ အဝဲသဝီသးပှၢ်ဒဲနီၤ ကစၢ်အိၣ်ဘၣ်မ့ၢ်အိၣ်ဒီး မ့ၢ်သ့ၣ်ညါဝဲဒီး အခိၣ်သၣ်ဃံဖျၢၣ်ကျိၣ်နတဲနကစ့အူဖီဒ် တၢ်ပညိၣ်ဒုး နီၢ်ကီၢ်အခိၣ်သၣ်ဃံဒီး ပတဲလၢဆံးနီၣ်သၣ်မံညီၤတသ့ဘၣ် လၢကဒိၣ်နီၣ်သၣ်မံညီၤခီမနၤ, ခိၣ်သၣ်ဃံအါ ဒိၣ်နီၣ်သၣ်မံညီၤဝဲ, ဒိၣ်နီၣ်သၣ်မံညီၤဝဲ, အမဲာ်ဂ့ၤမးနီၤ, အမဲာ်ဝဲဒၣ်ပှၤဒိကါဝဲဒၣ်န့ၣ်, တၢ်တဒူၣ်နီၢ်ကီၢ်အမဲာ်န့ၣ် လၢလၢ်တပၤန့ၣ်ထီ, အထီအဝဲဒၣ်ပှၤကျီဝဲဒီး ယဒိၣ်ဒိကါဝဲ, ယဒိၣ်မူဆိဖါန့ၢ်ဂၤ အဝဲဃူဝဲဒီးဒိကါဝဲနီၤ, တၢ်ကအံၤဒီးပ က့ၤဖီလၢဒီး ယမါတအီၣ်ကြီဘၣ် တၢ်ဖိညီလၢတၢ်လၢအအီၣ်တၢ်ညၣ်န့ၣ် ဒီပုၢ်ဝဲၢ်သ့ၣ်နီၤ, မ့မ့ၢ်လၢတၢ်လၢအအီၣ်တၢ်သၣ်န့ၣ် အဝံအမၤသးဒ်လဲၣ်ဒီး အသၣ်မူဂံၢ်ဘါ, ဘၣ်ကနၤနီၤ, အဝဲဒီကပၢၤန့ၣ် အိၣ်လွံၢ်ဂၤဒီး နခံးမ့ၢ်လၢာ်ဒီးခံးဒီး မ့ၢ်တလၢာ်ဘၣ်ဒီး ပအီၣ်က့ၤဝဲလိာ်ကီးနီၤ, ဂိၤမီၣ်တကိးနီၤ, လဲၤခိးဂုာ်ယတကိးသီခါအလံာ်ဒီး ယခိးခိးဒီး ယက့ၤလီၤလၢလၢ်ဝဲလံဟဲလၢယလီၢ်ခံ စီၤကျိၣ်ဝဲကၠီချံၣ်ကွၢ်ဒီး ဆိကမိၣ်လၢယကခးကခး ယအိၣ်ကၠီၤစုၤဒီး တနၢ်ဟူဝဲ, တၢ်လၢယၤယကကၠီၤတၢ်ယခီၣ်သီၣ်ဘၣ်, ဘၣ်ဆၣ်သနာ်က့လၢဂီၤ ယကလဲၤစ့အူဖီးထံၣ်ဒီးနီၤ, ပဒိးလီၤပာ်ဒီး ဒံးထးန့ၣ် ယဲၢ်ခါ, မ့ၢ်တဘၣ်ဘၣ် ဘၣ်ဆၣ်သနာ်က့ အဝဲတၢ်လါဒိၣ်လံနီၤကျိၣ်နီၤ လါကပီၤဒိၣ်ဒံးအဃိသတးန့ၣ် ပတဲယၤလဲၣ်ဝဲ အယုၢ်န့ၣ်ဟဲ အဆါဒံးနၤ, ဟဲထံကီၢ်န့ၣ် ယုၢ်ခိန့ၣ်ဟဲသီၣ်လံ ဟဲသီၣ်လံဘျီန့ၣ် ကအီၣ်ဝၣ်ကလီၤသၣ်လီၤန့ၣ် ပလ့ထီၣ်တၢ်မံန့ၣ် ဝဲက့ၣ်ကံၣ်, အီ လါကပီၤနမၤသးဒ်အံၤ တလိၣ်ဘၣ်, ခဲမုၢ်ဆ့ၣ်ယကလဲၤစ့အူဖီးက့ၤ လံာ်တဒုခံဒုန့ၣ်ထံၣ်, ဒ်သိးလၢ ယဂိၤမီၣ်ခွါတဂၤန့ၣ် မ့ၢ်က့ၤလၢ ကီၢ်အမဲရကၤဒီး ပတဲယၤလဲၣ်နီၤ ကအီၣ်ဘၣ်ဝဲ တၢ်သူၣ်အိၣ်သးအိၣ်လၢယကတဲာ်ကတီၤန့ၢ်တစဲးဖိက့ ဝဲကအိၣ်တၢ်လွံၢ်ဂၤနီၤ ဝဲယဒိၣ်, အဝဲကျီထံပၢ်ဝဲဒၣ်, အဝဲဒၣ်မၤအမါလၢကျီကထံခါ, တၢ်ဂၢၢ်ဒိၣ်, မ့မ့ၢ်လၢ ယဒိၣ်ဖးကိးပၢ်ဂၤ ယတတဲလၢၤဘၣ် ယမ့ၢ်တဲန့ၣ် ဘၣ်ကးလီၢ်ဒ်သိးပတဲမကီၢ်န့ၣ် တဲညီဝဲလၢၤဘၣ် ဘၣ်ရၢဘၣ်ဆၢဘၣ်, OK နီၤ အဝဲမ့ၢ်ပစးထီၣ်အီၣ်လံနီၤ တုၤလၢပခွဲးလီၤမ့ၤမး ပကအီၣ်မူအီၣ်နီတစဲးဖိနီၤ တၢ်ဖူညီညၣ်နီၤ ဒီပုၢ်ဝဲၢ်န့ၣ်ကွၢ်အဘ့ၣ်, မ့ၢ်လၢခံအိၣ်ကးတူၢ်နၤဘၣ်နီၤ, အဘ့ၣ်နဃိထီၣ်န့ၣ် သိတၢ်ဖးညါန့ၣ် ဝံၣ်မူဝံၣ်နီၢ်လီၤဝဲ, အဃိသတးန့ၣ် ပကအီၣ်လၢဝံၣ်ဝံၣ်ဒီး ခဲမုၢ်ဆ့ၣ်ဒီး တနံၤခံနံၤလီၤ လါလီၤလီၤဒီး ပကလဲၤဃုအီၣ်ကးလံာ် ဃုအီၣ်ကးယုၢ်နီၤ, အဃိသတးန့ၣ် စံးဘျုးဒီပုၢ်ဒီဝဲၢ် ဒိၣ်မးလီၤလၢဟ့ၣ်ဂံၢ်ဘါယၤလၢ YouTube channel နီၤ အဝဲတၢ်ဖူညီတကလုာ်လၢ အကိးဝဲထီဆီပှၢ်ပူၤဝဲဒိၣ်နီၤ, ထီဆီပှၢ်ပူၤတၢ်အကၢ်ငီၢ်လၢအလီၤလီၢ်သၣ်မံညီၤခံဒု အနီၢ်ထီန့ၣ်မး အကၢ်လၢထီတခီန့ၣ် ပတတဲလၢအဒိၣ်ဘၣ်နီၤ, မ့ၢ်အဒိၣ်ဒုးဒိၣ်နီၢ်သၣ်မံညီၤလံ, OK နီၤ, ဒုးန့ၣ်ဒီပုၢ်ဝဲၢ် တမ့ၢ်လၢခံ တမ့ၢ်လၢကးကီၢ်ဘၣ်နီၤ ပတဲတၢ်မ့ၢ်တၢ်တီခဲလၢာ်ခဲဆ့လီၤ, ဘၣ်ဆၣ်သနာ်က့ ဒ်သိးလၢယလဲၤကွၢ်န့ၣ် ယဆိကမိၣ်လဲၤကွၢ်တဘျီဘျီတဘၣ် လဲၤကွၢ်တဘျီဘျီဘၣ်ဒီး တဘၢရၢဘၢဆၢဒီး phone အ battery တအိၣ်ဘၣ် တဘၢရၢညီဘၣ်, လဲၤကွၢ်တဘၣ်ဝဲတကံဒ်န့ၣ် ဘံဘူဒီးအတၢ်ဃံးတံၢ်ကိာ်ဘိဒီး ဘံဘူဒီး ဝၣ်ဒီးသ့ၣ်ဒီး သ့ၣ်ဃံဝၣ်စၢၤဒီးသံဝဲတကံဒ်နီၤ, အဃိန့ၣ်မ့ၢ် တမံၤလၢကဲထီၣ်ဝဲယစုန့ၣ် ခီဖျိသံလံနီၤ, ယမ့ၢ်ဘျးတၢ်လၢခံန့ၣ်သံလံ, မ့ၢ်လဲၤကွၢ်ဒီးစီၤကျိၣ်န့ၣ်မး ကဘၣ်ဒံးတဘၣ်ဒံးဘၣ် တဲတဘၣ်ဘၣ်န့ၣ် ကျိၣ်န့ၣ်, လဲၤကွၢ်နၤနံၤမၤသးယါလဲၣ် ဟးက့ၤယီၢ်လီၤ, အတအ့ၣ်ဆါလၢအ့ၣ်ဆါလီမ့ၢ်ဧါ, အလီၢ်ဟဲက့ၤမး, အလီၢ်ဟဲက့ၤ, အဒိးဘၣ်နာ်က့လၢပတဒုးန့ၢ်ဘၣ်ဒီပုၢ်ဝဲၢ်လၢ အဒီဒုဘၣ်မး, အဒီဒုဘၣ်န့ၣ်ဂ့ၤလံနီၤ, ပမ့ၢ်ဒုးန့ၢ်န့ၣ် ဘၣ်ဘၣ်န့ၣ် သ့ၣ်ပှၢ်ဒီးကလူၤဘၣ်က့ၤဧါ ပတဲတဘၣ်ဘၣ် နာ်က့တလူၤက့ၤဘၣ်ဃး တၢ်တဒူၣ်အံၤ, တမ့ၢ်လၢ အလူၤဝဲ တၢ်တဒူၣ်အံၤပှၤ တကဲထီၣ်ဘၣ်နီၤ, မ့မ့ၢ်လၢခါအံၤဒုးတလိၣ်ဘၣ်မး, နီၤ, ပကကၠိဖိပကအီၣ်မ့ၤဘျီဒုးန့ၢ် ဒီပုၢ်ဒီဝဲၢ် ယ camera ခီၣ်သးပ့ၤနီၣ်ဂၤလၢဝၣ်ကလီၤခိၣ်ခီၣ်ထံးန့ၣ် ခဲမုၢ်ဆ့ၣ်မး ယကလဲၤဟံးက့ၤ, ယကလဲၤကွၢ်က့ၤဒီးဒ်ဒီး ယကလဲၤခးအီၣ်က့ၤဒီးလံာ်နီၤ ဒီပုၢ်ဝဲၢ်သ့ၣ်နီၤ, OK ကဲ ဒီပုၢ်ဒီဝဲၢ်ဧၢနီၤ ပလွံၢ်ဂၤပအီၣ်မ့ၤလံနီၤ, ပာ်လီၤန့ၣ် မၤလံ နီၢ်မၤလံ ဘၣ်မိၢ်ဖးဒိၣ်တၢ်ပှၤနၢ်တကဲဘၣ်နၤ, နီၢ်မၤလံ နီၢ်မၤလံ ထွံၣ်ဝဲဒၣ် ထွံၣ်ဒိဒူၣ်န့ၣ်သ့ၣ်ဧါ, ထွံၣ်လၢဂ့ၢ်ဆူၣ်ဒူၣ်န့ၣ်ဟး အတၢ်ဘှံးသး, အဝဲ တမ့ၢ်ထွံၣ်မူဆိဘၣ်, အဝဲပကအီၣ်လီၤနီၤ စီၤကျိၣ်တၢ်ဝံၤထံၣ်န့ၣ်, ယဖီကပုၢ်ယဲနီၤ စီၤကျိၣ်စဲးဝဲက့ၤ, အဝဲယဒိၣ်မူဆိဖးန့ၣ်တဂၤဒီးယဲနီၤ, မူဆိဖးန့ၣ်လၢနီၢ်ဖိသၣ်ခါန့ၣ် အပှီၢ်ဒၢ, မ့ၢ်လဲၤပှီၢ်ဒၢဒီး အဝဲ အပၢ် ဒီးအိၣ်ဒီးဒၢဒီးမိၢ်ဒီး တဲအီၤဒိၣ်ဟ့ၣ်ပှီၢ်လိာ်ကွဲဒၢထံၣ်မး ဘၣ်သးပှီၢ်ဒၢတဲဝဲ ဟ့ၣ် ဘၣ်ထီးလီၤထံခိၣ်တဲဝဲ ယတဲယမၤဝဲမ့ၢ်ယဲန့ၣ်, မ့ၢ်တထီးဘၣ်ဟ့ၣ်ပှီၢ်နၤဘၣ် ယဘျံးခိၣ်ယဟးက့ၤယဲန့ၣ်, ပတဲလိာ်ကွဲက့ၤမးလၢပဖိသၣ်ခါဖဲ အနံၣ် 10 7 နံၣ် 8 နံၣ်အဒိၣ်ဖဲဘၣ်န့ၣ်ဖဲန့ၣ်နီၤ, ဘၣ်ဖဲန့ၣ်, ဖဲန့ၣ်ကါကျဲ ဒုးဖျိသီသီလီၤနီၤ, ပတဲလိာ်ကွဲက့ၤတၢ်လၢအပူၤကွံာ်, တဘၣ်လိၣ်ဆိကမိၣ်လိာ်သးတၢ်နီတမံၤဘၣ် တၢ်ဖိသၣ်ခါတပၤတဂ့ၤ အါဂၤအါမံၤလီၤ, လၢမူကံတိ, အဝဲအံၤ အတဆၢအီၤဒိၣ်ပှၤဟီလံဒီး လၢကပၢၤပူၤအိၣ်ဒံး ဘၣ်နီတမံၤဘၣ် အီၣ်ဘၢဘၢ သၢဂၤတၢ်ဖိညီတဒုန့ၣ်, ပှၤဒိၣ်အဒိၣ်နီၢ် သၣ်မံညီၤန့ၣ် ထီနီၢ်သၣ်မံညီၤဒံး, နာ်က့ဒီးဘၣ် highlight highlight สำคัญဒီး ဒီပုၢ်ဒီဝဲၢ်တထံၣ်ဘၣ်ဘၣ်မး မၤသး ဝံသးစူၤလီၤနီၤ, တၢ်ယက့ၤဟံးန့ၢ် camera ဝံၤဘျီန့ၣ် ပှၤဃိဝံၤပှၤဒိၣ်လီၤဝံၤလံနီၤ, အဃိသတးန့ၣ် အဝဲဒၣ်အံၤမ့ၢ် နၤတနၤလၢ ဆိကမိၣ်ကဟဲဃုအီၣ်ဂ့ၤ ဒီပုၢ်ဝဲၢ် သီခါတၢ်ဒီး ဟဲလဲၤတန့ၢ်အီၣ်လံၣ်ဘၣ်ဒီး အဝဲယလဲၤကွၢ်က့ၤလၢပျံၤဒီး ဘၣ်ညီတၢ်ဖိညီတဒုနီၤ, အဃိန့ၣ် ပဟဲက့ၤဖီဖဲ ယပုၢ် သဝီသးပှၢ်ဒဲနီၤ, ယပုၢ်ဃီဒုတအိၣ်ဘၣ် အိၣ်လၢ ယဒိၣ်နီၤ ယပုၢ်ယဒိၣ်လဲၤလၢအဒီပုၢ်ဝဲၢ်လိာ်သးနီၤ, အဒီပုၢ်ဝဲၢ်အံၤတဂၤဖါတံၢ်နီၤ, အဃိသတးန့ၣ် ပအီၣ်လၢဝံၣ်ဝံၣ်ဆၢဆၢလီၤ, ဖီဒီး သိတပၣ်ဘၣ်နာ်က့သ့ၣ်ဂ့ၤ ဝံၣ်ဒိၣ်မး ဒီပုၢ်ဝဲၢ်သ့ၣ်နီၤ တၢ်နၢမူပှဲၤ တၢ်နၢမူတုၤ ခဲလၢာ်ခဲဆ့လီၤ. စံးဘျုးဘၣ်ဒီပုၢ်ဒီဝဲၢ်နီၤ, တဟါညါအံၤ ယဆိကမိၣ်လၢခဲမုၢ်ဆ့ၣ်ယမ့ၢ်န့ၢ် လံၣ်ဧါ အယုၢ်ခိဧါ မတၤဂၤလဲၣ်န့ၣ် ယက update န့ၢ်ဒီပုၢ်ဝဲၢ်ကွၢ်ဒီးတဘျီဒီးနီၤ, တဟါညါအံၤဃီဒီး ယကျဲးစၢးဃုန့ၢ် ယဒီခွါ ယတကိးသီခါ အလံၣ်ကနါလီၤ အဝဲကက့ၤလၢကီၢ်အမဲရကၤလီၤ. အဃိသတးန့ၣ် ယကုၢ်သပှၢ်တၢၢ်ယလီၤ ဝၣ်ကလီၤ တဒု အဝဲတခိၣ်ကီၢ်လၢလဲၤန့ၢ်ခီန့ၣ်နီၤ အဝဲလီၢ်ခၢ ဝဲဒၣ်ပတဲယလဲၣ်နီၤ လါကပီၤနီၤ ဒီပုၢ်ဝဲၢ်နီၤ ခိးဒီး ဝဲနၢ်တသီဒီး ပကိညါကဲး OK နီၤ စံးဘျုးစံးဖှိၣ်ဘၣ်ဒီပုၢ်ဝဲၢ်လၢဟ့ၣ်ဂံၢ်ဟ့ၣ်ဘါပှၤနီၤ လၢတၢ်ကွၢ်ပ YouTube channel သ့ၣ်တဖၣ်နီၤ ပစံးဘျုးသုဒိၣ်မး ပက update န့ၢ်သုထီဘိ စးထီၣ်ခါဆူညါ ချၢၣ်သၣ်မံဒု ဒွးဘၣ်နီၤ ဒွးဘၣ်လီၤ. အဃိသတးန့ၣ် ကစံးယဲလၢကတၢၢ်န့ၣ်နီၤ ကွဲးဒီးတၢ်ယူးယီၣ်ပာ်ကဲအါဘၣ်ဒီပုၢ်ဝဲၢ် ဒိၣ်မးန့ၣ်လီၤ. တၢ်ဘျုး.